ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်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 , ပသးအိၣ်ဆၢဂ့ၤဆၢဝါလိာ်ပသကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ March 25 သီ 2025 န့ၣ်လီၤ. မ့မ့ၢ်လၢ ကညီနံၣ်တခီကမ့ၢ်ဝဲဒၣ် သွ့ကီ လါလီၤဝဲဒၣ် 1 သီ 1764 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးကတဲသကိးတနံၤညါဟီန့ၣ်ဒီး ယနၢ်ဟူဘၣ်တၢ်ကစီၣ်တခါလၢယအဲၣ်ဒိး ဝဲတဲသကိး တၢ်ဂ့ၢ်အိၣ်တခါခံခါ, ဘၣ်ဃးဒီးလၢပထံၣ်အီၤလၢပ KIC တဲဖျါထီၣ်ဝဲဒၣ် KRW, Karen River Warden ကိးဝဲဒ်န့ၣ်, ဘၣ်ဃးလၢတၢ်ကစံးတၢ်ကတိၤ တၢ်ဖံးတၢ်မၤတၢ်ဃ့ထီၣ်သ့ၣ်တဖၣ် ဝံၤဘျီန့ၣ်န့ၣ် ကဲ အဂၤတခါန့ၣ်မ့ၢ်ဒၣ် ID န့ၣ်လီၤ. ဘၣ်ဃးလၢ ID ခါ တၢ်ခဲအံၤ ပှၤကညီတနီၤတနၢ်ပၢၢ်နီတဘျီဘၣ်. တၢ်ပှၤလၢအနၢ်ပၢၢ်လီၤ နၢ်ပၢၢ်လီၤ တနၢ်ပၢၢ်အဃိဒီး ယကတဲဒီးအါထီၣ်တစဲးဖိ, ဒီးသၢခါတခါန့ၣ် ပကကတဲဒၣ်ပှၤကညီတၢ်အိၣ်သး တစဲးတဖိလၢ ဘၣ်ဃးဝဲဒၣ်လၢ တၢ်လဲၤဆူ DC ဒီးပှၤလၢအိၣ်လီၤဆီလၢ Minnesota သ့ၣ်တဖၣ်အဂီၢ် အဝဲဒၣ်ကဆဲးကျိးဆဲးကျၢမတၤလဲၣ် အဝဲန့ၣ်န့ၣ် ပကဒုးသ့ၣ်ညါသုဖဲန့ၣ်တဘျီဃီန့ၣ်လီၤ. အဃိန့ၣ်ဒီးတချုးဒံးလၢ ပလဲၤဒံးလၢတၢ်တဲသကိး တၢ်ဒုးနၢ်ဟူလိာ်သးတၢ်ဂ့ၢ်တၢ်ကျိၤဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤ ခိၣ်နၢ်မိၢ်ပၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်လၢပအဲၣ်ဒိးတဲကတၢၢ်တခါန့ၣ်ဒီး ပကလဲၤဝဲဒၣ်လၢ အကဲဝဲဒၣ် ပကတဲဆိလၢကီၢ်သူလ့ၤ ID ဝံၤမး ပကလဲၤတဲလၢ KRW လၢ KIC နုာ်လီၤကတိၤတၢ်ဘၣ်ဃးဒီးတၢ်တီထံတမံၤအဂ့ၢ်, ဝံၤလီၤန့ၣ်ဒီး ပကတဲပှၤကညီတၢ်အိၣ်သး ဘၣ်ဃးတၢ်လဲၤဆူ DC အဂ့ၢ်န့ၣ်လီၤ. ပှၤတနီၤနီၤသံကွၢ်ဝဲဒၣ် ပက့ၤပှၤကညီအိၣ်လၢကီၢ်အမဲရကၤလၢထံကီၢ်ပူၤသ့ၣ်တဖၣ်န့ၣ်ဒီး ပဒိဝဲဒၣ်ကီၢ်အမဲရကၤ ID န့ၣ်ဒီး မ့ၢ်ဒၣ်တၢ်ဆီၣ်ထွဲမၤစၢၤဝဲဒၣ် တမ့ၢ်ပဆါအီၣ်တၢ်နီတမံၤဘၣ်. တဂၤန့ၣ်ဒီး 30 ပှၤလၢအိၣ်လၢကီၢ် ပူၤလၢကီၢ်အမဲရကၤဖဲန့ၣ် 30 ဒီးတမ့ၢ်လၢဘၣ်ဟ့ၣ်ကိးမုၢ်လါဒဲး ကိးမုၢ်နံၤဒဲးတမ့ၢ်ဘၣ်. အဝဲန့ၣ်တဘျီလီၤ. တိၢ်နီၣ်ဃာ်တုၤလၢသုသ့ၣ် တုၤလၢ expire မး ပမ့ၢ်က့ၤမၤဒီးသီတဝီန့ၣ်ဒီး မ့ၢ် 4 နံၣ်ဧါ 5 နံၣ်ဧါ, အဝဲန့ၣ်ဒီး က့ၤဒိ ပက့ၤမၤဒီးသီတဘျီဒီး ဖဲန့ၣ်ဒီး ပကဘၣ်မၤမူထီၣ်က့ၤအီၤ အဝဲန့ၣ်န့ၣ်တဘျီဒီး ကလီကိးတၢ်လၢ renewals မ့ၢ်ဂ့ၤ reactive မ့ၢ်ဂ့ၤနီၤ ပကဘၣ် activate က့ၤအီၤ ပကဘၣ်မၤမူထီၣ်က့ၤအီၤန့ၣ်ဒီး အဝဲတမ့ၢ် နအိၣ်လၢကီၢ်အမဲရကၤ နသ့ၣ်ညါလီၤ နလဲၤဒိ ID တုၤလၢနဒိ ID လၢာ် နလဲၤဒိကလီတန့ၢ်ဘၣ်, နဘၣ်ဟ့ၣ်ဒီးက့ ဒ်န့ၣ်န့ၣ်လီၤ. ဒီး ပှၤတနီၤတဲဝဲလၢဟးတဲလိာ် ပှၤတဲသးလၢ ဘၣ်ဟ့ၣ်တလါ 30 နမ့ၢ်ဒိ ID ဘၣ်ဟ့ၣ်တလါ 30 တၢ်ဝဲန့ၣ်တမ့ၢ်ဘၣ်. မ့မ့ၢ်ဘၣ်ဖုးန့ၣ်တဲဘၣ်ကျၢၤဘၣ်ပှၤ, ပှၤဃ့တၢ်မတၤလဲၣ်, ဒုးသ့ၣ်ညါပှၤတဘျီဃီ ဒ်သိးလၢပကနုာ်လီၤဒီးသမံသမိးကွၢ်က့ၤ ဒ်သိးလၢတၢ်မၤအီၤ ကမၣ်ဒီးမၤတရီတပါတၢ်ဒ်သုတအိၣ်တဂ့ၤအဂီၢ်န့ၣ်ဒီး မ့ၢ်တၢ်လၢအဂ့ၤတခါ မ့မ့ၢ်သပှၢ်တၢၢ်ဒုးသ့ၣ်ညါက့ၤ ပှၤဘၣ်မူဘၣ်ဒါတဘျီဃီန့ၣ်တက့ၢ်. ဒီးမ့မ့ၢ်ပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် မ့ၢ်ဟဲဆှၢထီၣ်အမံၤအသၣ်မတၤန့ၣ်လီၤ. အဝဲဒၣ်သ့ ဒီးလၢကီၢ်ပူၤန့ၣ်ဒီးအိၣ်လံပှၤဒိလံ, အဃိဒီးမ့ၢ်ဆှၢထီၣ်ဘၣ်ဖုးလၢဖဲလီၤန့ၣ်ဒီး ပမၤစၢၤအီၤဝဲဒၣ်ပဃ့အီၤလၢတဂၤ 10 လီၤ ပှၤလၢကီၢ်ပူၤသ့ၣ်တဖၣ် အဝဲန့ၣ်န့ၣ် ဒီးမုၢ်ဂၤဖးတံၢ်လၢအဲၣ်ဒိးမၤစၢၤအီၤန့ၣ်ဒီး မၤစၢၤအီၤသ့န့ၣ်လီၤန့ၣ်န့ၣ် အဝဲန့ၣ်ဘၣ်ဃးလၢ ID ဒီးပ ID တခါဆူညါဒီး တုၤလၢပ ID အိၣ်လံ နီၣ်ဂံၢ်နီၣ်ဖီအိၣ်လံနီၤ ပကစၢ်ကတိၤသကိးဒီးထံဆၢကီၢ်ဆၢလၢပအိၣ်ဖဲန့ၣ်သ့ၣ်တဖၣ် ဒ်သိးယိၤမ့ၢ်ဂ့ၤ ပယီၤမ့ၢ်ဂ့ၤ ဒ်သိးလၢကပာ်ကဲပှၤအဂီၢ်န့ၣ်ဒီး ပကစၢ်ကတိၤသကိးတၢ်သ့ ဒီးပတၢ်ဂီၤလၢပှၤလၢအိၣ်ဒီးတၢ်ဂီၤတၢ်ခွဲးဒိးလဲၤမၤဒီးယိၤကီၢ်န့ၣ်ဒီး အဝဲန့ၣ်ကဲဆူညါတပတီၢ်ဒီး တၢ်ခဲလၢာ်ပမၤတၢ်န့ၣ်ဒီး နကမၤလၢပရံးကဲဒီးပရၤဘျီဃီလီၤဘီလီၤမဲာ်တသ့နီတခါဘၣ်. နကဘၣ်လၢတဆီဘၣ်တဆီ တဆီဘၣ်တဆီန့ၣ်လီၤ. အဃိန့ၣ်ဒီး အဝဲမ့ၢ်တၢ်လၢပမၤအီၤ လၢပှၤဂၤတမၤနီတဘျီဘၣ်. တၢ်နံၣ် 70 70 80 ပှၤတမၤနီတဘျီအဃိဒီး ပမၤန့ၣ်ဒီး ပှၤတနီၤဒုးဒွဲၣ်ဝဲမၤတဘၣ်ဘၣ်, ဒီးပှၤတနီၤဒုးထံၣ်ဃုာ်ဒီးသူၣ်ပိၢ်သးဝးလၢ ပှၤတမၤဘၣ်အဃိဒီးမၤ, ပှၤတနီၤနီၤဒုးခိးလၢကစၢ်ယွၤကမၤဝဲ, နမ့ၢ်တမၤဘၣ်ဒီးကစၢ်ယွၤမၤတဘၣ်ဘၣ်. အဃိဒီးပကစၢ်ဒီးမၤအီၤ ဒီးပအဲၣ်ဒိးဟ့ၣ်ဂံၢ်ဘါ နလဲၤခိးလၢ အဝဲ ထူကစၢ်ကီၢ်ကစၢ်ဒုးတအိၣ်နီတဘျီဘၣ်. နကစၢ် နအိၣ်တၢ်ဂဲၤလိာ်ကစၢ်ဒီး နကဘၣ်ဒုးအိၣ်ထီၣ်လီၤ. နကစၢ်ဒီးနဘၣ်ဂဲၤလိာ် နကစၢ်နဘၣ်ဒုးအိၣ်ထီၣ်မၤန့ၣ်လီၤန့ၣ် ပအဲၣ်ဒိးဒုးသ့ၣ်ညါက့ၤဝဲဒၣ်တခါဘၣ်ဃးလၢ ID လၢပှၤသံကွၢ်န့ၣ်လီၤ. ဒီးခံခါတခါန့ၣ်ဒီး ပကလဲၤဝဲဒၣ်လၢ KIC လၢနုာ်လီၤသံကွၢ်ဝဲဒၣ် နုာ်လီၤကတိၤဝဲဒၣ်ဘၣ်ဃးတၢ်တီထံတမံၤတၢ်ဂ့ၢ်တၢ်ကျိၤလၢ ပှၤထူလံၤဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ဒီးဒ်သိးလၢပှၤလၢအဂဲၤလိာ်တၢ်သ့ၣ်တဖၣ်န့ၣ်ဒီး ကဂ့ၤလိာ်အါထီၣ်တၢ်လၢ ဝံသးစူၤလီၤ ကဂ့ၤလိာ်အါထီၣ်က့ၤတၢ်လၢကမျၢၢ်အတၢ်ဃ့တၢ်သ့ၣ်တဖၣ်အဂီၢ်, အဝဲန့ၣ် ပကနုာ်လီၤသံကွၢ်ကနၣ်တစဲးဖိလီၤဒီး ပကတဲသကိးလၢအဂ့ၢ်အကျိၤမးနီၤ. ကျိချံမၢတၢ်တိာ်ကျဲၤအံၤ ယတ့မးလံအဃိ တၢ်ကမၤကတၢၢ်ကွံာ်ဝဲတၢ်မၤဟးဂီၤန့ဆၢၣ်လၢအတအိၣ်ဒီးကမျၢၢ်တၢ်တူၢ်လိာ်ဘၣ်အံၤအဂ့ၢ်န့ၣ် KRW စံးဝဲဒၣ်န့ၣ်လီၤ. တကးဒံးဘၣ် လၢတၢ်ကမၤကတၢၢ်ကွံာ်တၢ်မၤဟးဂီၤခိၣ်ဃၢၤန့ဆၢၣ်တၢ်ဟူးတၢ်ဂဲၤအပူၤအံၤစ့ၢ်ကီး KRW ဃ့ထီၣ်စ့ၢ်ကီးဝဲကလုာ်ဒူၣ်ဖီၣ်စုကဝဲၤကရူၢ် NUCC NUG ဒီး ဟီၣ်ခိၣ်ဒီဘ့ၣ်ပှၤတဝၢသ့ၣ်တဖၣ်လၢကရၢတဒူၣ်န့ၣ် တၢ်ဂ့ၢ်သၢထံၣ် ယကတဲထဲထဲလီၤ. အဝဲဒၣ် တၢ်တခါလၢပကနၣ်တထံကီၢ်န့ၣ် အလဲၤလၢပနၢ်ကုချၢန့ၣ်မ့ၢ် အကဲထီၣ်သးဒီးသုယၤ သ့ၣ်ညါဘၣ်. ပသ့ၣ်ညါလၢတဘျီခါန့ၣ်ဒီး လၢအပူၤကွံာ် ကျိၣ်ဖိစ့ဖိလၢဟဲလီၤလၢ ထံချၢကီၢ်ချၢဒ်သိးအမဲရကၤ NGO မ့ၢ်ဂ့ၤ တၢ်ဖံးတၢ်မၤကျ့ Fund America Aid AID သ့ၣ်တဖၣ် အဝဲဒၣ်တၢ်တဖၣ်န့ၣ်န့ၣ် န့ၢ်ဒံးအခါန့ၣ်ဒီး ပှၤတကျါအံၤန့ၣ်ဒီး ပာ်သးမၤသးဘှံးတကဲး တသီၣ်တသဲအါလၢၤဘၣ်. ဝံၤဒီးလၢခံကတၢၢ်န့ၣ်ဒီး ဘၣ်မနုၤလဲၣ်န့ၣ်ဒီး အဝဲ ခီမ့ၢ်ဒီး တၢ်မၤစၢၤဟဲနုာ်လီၤ. ထီဘိယတဲတ့ၢ်လံ တၢ်လၢပှၤမၤဝဲဒၣ်စၢၤလဝံဖးမ့ၢ်ဂ့ၤ, ပှၤမၤဝဲဒၣ်ဖး, ပှၤကမၤထီၣ်ဝဲဒၣ် ပီၢ်လီၢ်ပူၤပ့လ့ပူၤမ့ၢ် ပှၤကမၤထီၣ်သုးက့ခံမတၤလဲၣ် ဖးကစၢၢ်သီ ပထံၣ်ဘၣ်ဒီဒူၣ် တၢ်သ့ၣ်တဖၣ်န့ၣ်ဒီး အကဘၣ်လဲၤ register ဖဲလဲၣ်. နကမၤတၢ်သ့ၣ်တဖၣ်န့ၣ် နဘၣ် register လၢပဒိၣ်ပပှၢ်ပူၤန့ၣ်လီၤ. ဒီးအဝဲအမ့ၢ်ဧါတမ့ၢ်ဧါန့ၣ်ဒီး ပကနၣ်လၢတၢ်ကစီၣ်တနံၤညါဒီး သုကသ့ၣ်ညါဘၣ်န့ၣ်လီၤ. ပှၤလၢအမၤစၢၤတၢ် KRW, KWR, Karen River Watch, KRW လၢ အဝဲသ့ၣ်ဂဲၤလိာ်ဝဲဒၣ်လၢပှၤကညီထူလံၤဖိသ့ၣ်တဖၣ် လၢခိၣ်ဃၢၤ nature သ့ၣ်တဖၣ် ထံကျိထံကွာ်သ့ၣ်တဖၣ်န့ၣ်ဒီး ခဲအံၤဒီးကမၤဂ့ၤထီၣ်ဝဲဒၣ် ကမၤဃံထီၣ်က့ၤဒီး ခီဖျိလၢကမၤဂ့ၤထီၣ်ဝဲအဂီၢ်န့ၣ်န့ၣ် တဲဝဲဒၣ်လဲၤဃ့ဝဲဒၣ်တၢ်မၤစၢၤဖဲလဲၣ် NUG အဃိန့ၣ်ဒီး အဝဲခီဖျိန့ၣ်ဒီး ပှၤမၤတၢ်တဖုန့ၣ်ဒီး အမိၢ်လံၤမိၢ်ပှၢ်အိၣ်ဖဲလဲၣ်ဘၣ်န့ၣ်ဒီး သုသ့ၣ်ညါလံ. အထူအထံးအိၣ်ဖဲလဲၣ်ဘၣ်လဲၣ် သုသ့ၣ်ညါလံ. ပတထံၣ်ဘၣ်လၢကီၢ်သူလ့ၤအမံၤအသးသီၣ်နီတထံၣ်ဘၣ်. ကီၢ်သူလ့ၤပဒိၣ်ပပှၢ်ဝဲ KNU မတၤ အတပာ်နီတမံၤဘၣ်. လၢတၢ်မၤအံၤကကဲထီၣ်လိၣ်ထီၣ်ဂၢၢ်ထီၣ်ကျၢၤထီၣ်အဂီၢ်န့ၣ်ဒီး အတၢ်မံမီၢ်တၢ်ပညိၣ် ပှၤလၢအကပာ်ဃုာ်ဂီၢ်ဃုာ်န့ၣ် ကဘၣ်မ့ၢ်ဝဲဒၣ် NUCC ဒီး NUG သ့ၣ်တဖၣ်န့ၣ်လီၤန့ၣ် အဝဲန့ၣ်န့ၣ် အတၢ်ဂ့ၢ်မိၢ်ပှၢ်. အဃိန့ၣ်ဒီး တၢ်လၢပတဲတ့ၢ်လံန့ၣ် ပပှၤကညီဒီးလဲၤလံတုၤဖဲလဲၣ် အဖံးတၢ်မၤတၢ် ပှၤလၢအဒုးအိၣ်ထီၣ်စၢၤလဝံဖးန့ၢ်ကျိၣ်န့ၢ်စ့သ့ၣ်တဖၣ်မ့ၢ်ဂ့ၤ, အဒုးအိၣ်ထီၣ်သ့ၣ်ပှၢ်အိၣ်ပှၤလၢန့ၢ်ကျိၣ်န့ၢ်စ့န့ၣ် လဲၤန့ၢ်ဝဲဖဲလဲၣ်. ပတတဲလၢၤဘၣ်, ပတဲသုထဲအံၤဒီး သုမ့ၢ်ကသါဒံး သုမ့ၢ်သးဝးဒံးဒ်ဆိ သုသ့ၣ်ညါလီၤ. အဃိဒီးအဝဲပဂဲၤဆၢထၢၣ်ပထီဒါဝဲဒၣ် လၢတၢ်ဝဲသုတကဲထီၣ်တဂ့ၤအဂီၢ်န့ၣ်န့ၣ် ပထီဒါ ခိၣ်လိာ်ကျိန့ၣ်ဒီး တၢ်တဘၣ်တီၤပထီဒါ တၢ်တဘၣ်တီၤန့ၣ်တမ့ၢ်ဘၣ်. ကစၢ်ယွၤတ့လီၤလၢပကဘၣ်သူအီၤလီၤ. ထံကျိထံကွာ်န့ၣ် ပကဘၣ်တီၤလီၤ. အဝဲန့ၣ်လီၤတံၢ်လီၤ. နာ်က့ကဘၣ်မ့ၢ်ကီၢ်သူလ့ၤပဒိၣ်ပပှၢ်တၢ်ဖံးတၢ်မၤ အဝဲန့ၣ်အိၣ်လၢပဂီၢ်ဟီၣ်ကဝီၤပူၤ, အိၣ်လၢကီၢ်သူလ့ၤဟီၣ်ကဝီၤပူၤ, ဒီးပတၢ်ဘၣ်ဒိဘၣ်ထံးဒီးကီၢ်ကၠီၣ်တဲာ်ကအိၣ်ထဲလဲၣ်န့ၣ် ကီၢ်သူလ့ၤပဒိၣ်ဒီး ကီၢ်ကၠီၣ်တဲာ်ပဒိၣ်န့ၣ် ကဘၣ်ကတိၤသကိးဒီး တဘၣ်ဃးဒီးပယီၤနီတမံၤဘၣ်. မ့ၢ်ဘၣ်ထွဲဘၣ်ဃးဒီးပယီၤတကဲ ပဘၣ်ကတိၤသကိးဒီးပယီၤပဒိၣ်, ဒ်တၢ်န့ၢ်သါအသိးဒီး လၢထံကီၢ်တၢ်ဖံးသကိးမၤသကိးန့ၣ် ကဘၣ်ဝဲ ခဲအံၤဟီန့ၣ်ဒီး အတလဲၤလၢပှၤကညီအိၣ်နီတမံၤဘၣ်. ပှၤဂၤမ့ၢ်ဝံၤဒီးပှၤကညီ ဝံၤဒီးဘၣ်အၢၣ်လီၤကျၢၤလီၤခဲလၢာ်ခဲဆ့ဒီး တၢ်ဝဲတဘၣ်ဘၣ်အဃိဒီး ပဂဲၤဆၢထၢၣ်ထီဒါတၢ်ဝဲန့ၣ်လီၤ. ခိၣ်လိာ်ကျိကဘၣ်ယွၤသဘျ့, တၢ်မ့ၢ်တီၢ်န့ၣ်ဒီး ကဘၣ်မ့ၢ်ကီၢ်သူလ့ၤပဒိၣ်ပှၤတၢ်ရဲၣ်တၢ်ကျဲၤ ဒီးတၢ်ကျဲဘျုးကျဲဖှိၣ် ကဘၣ်အိၣ်ဝဲဒၣ်မျးကယၤပှဲၤပှဲၤလၢ ကီၢ်သူလ့ၤထံဖိကီၢ်ဖိကမျၢၢ်အဂီၢ်လီၤန့ၣ်န့ၣ်, အဝဲန့ၣ်မ့ၢ်တၢ်လၢဝဲပတဲအီၤမိၢ်လံၤမိၢ်ပှၢ် သုတမ့ၢ်လၢအလီၤဟိခွဲးလီၤဟိတကဲးဒီး မၤအီၤတန့ၢ်လၢဆၣ်တအိၣ်လၢၤဘၣ်, budget ပ့းလီၤဒီး ပာ်သူၣ်က့ၤဒီးသးတကဲးဒီး သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲသကိးလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဘၣ်မနုၤလဲၣ် ပထံၣ်လၢတၢ်ဂ့ၢ်ဖဲလၢတၢ်ကပာ်ကဲဝဲဒၣ် KNU မ့ၢ်ဂ့ၤတအိၣ်ဘၣ်, တၢ်ကပာ်လံာ်ပာ်ကဲဝဲဒၣ် ကီၢ်သူလ့ၤပဒိၣ်ပပှၢ်တအိၣ်ဘၣ်. ဘၣ်မနုၤလဲၣ်ဒီး တၢ်လၢတဲဝဲဖဲန့ၣ်ဒီး ခီဖျိဒီး ပသ့ၣ်ညါလံ တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ်ဒီး အက့ၤတုၤလံလၢ အလဲၤတုၤလံလၢဖဲလဲၣ်န့ၣ်ဒီး ယဆိကမိၣ်သးလၢအဝဲန့ၣ် ပှၤလၢအဲၣ်ဒိးကနၣ်သ့ၣ်တဖၣ်လဲၤကနၣ်သ့. အဃိန့ၣ်ဒီး ယကဒုးကနၣ်သုတဘျီဒီး ကနၣ်သကိးစၢၤယၤဖဲအံၤ အဝဲဒၣ် ရှဲရှဲဖိလီၤ ပကစးလၢခီၣ်ထံးတစဲး ဝဲပကနၣ်တၢ်ကစီၣ်ဒ်အိၣ်တထီဘၣ် အဝဲမၤတစဲးဖိလီၤ. အဃိဒီးပကနၣ်သကိးတဘျီန့ၣ်ဒီး ဒ်သိးလၢသုဝဲသုးကိးနီၢ်ဂၤဒဲး ဘၣ်သ့ၣ်သုက့ၤကနၣ်လၢန့ၣ်တမုာ်ဘၣ်အဃိဒီး ဒုးကနၣ်လိာ်ညီသုဖဲအံၤ ထုးထီၣ်ဘိးဘၣ်ရၤလီၤဃ့ထီၣ်ဝဲဖဲတနံၤလါမးရှး 14 သီ လၢအလီၤဘၣ်ဝဲဟီၣ်ခိၣ်ဒီဖျၢၣ် တၢ်ထီဒါထံတမၢၢ်မုၢ်နံၤအံၤန့ၣ်လီၤ. ထံကျိထံကွၢ်အံၤ ကဃၣ်ဝဲခိၣ်ဃၢၤန့ဆၢၣ် ဟံးဃာ်ကျၢၤဃာ်ဝဲ ပှၤတဝၢအသူးအသ့ၣ်အလၤကပီၤဒီး အတၢ်အိၣ်မူအိၣ်ဂဲၤအသိး ထံကျိထံကွၢ်မ့ၢ်တၢ်အရ့ဒိၣ်တခါလၢ ကလုာ်ဒူၣ်ဖိတဖၣ်အဂီၢ်လၢ တၢ်လိၣ်နီၢ်ခိသးသမူလၢအမ့ၢ် တၢ်ဃုအီၣ်ဒံၣ်ဃုအီၣ်ညၣ် တၢ်ကူၣ်လဲၤမၤကၤဒီး တၢ်သူၣ်တၢ်ဖျးသ့ၣ်တဖၣ်အဂ့ၢ်န့ၣ် ကညီတၢ်ကွၢ်ထွဲကဟုကယာ်ထံကျိထံကွၢ်ကရူၢ်စံးဝဲဒၣ်န့ၣ်လီၤ. ဘၣ်ဆၣ်ဖဲ 2023 နံၣ် ဒုးယၤရဲၣ်ကျဲၤ တၢဝးတၢနွံကဲထီၣ်ဝံၤအလီၢ်ခံန့ၣ် တၢ်ဆီၣ်သနံးလၢတၢ်မၤလၢထီၣ်ပှဲၤထီၣ်ဝဲဒၣ်ဃိၣ်လိာ်ကျိထံတမၢၢ်တၢ်တိာ်ကျဲၤလၢ ယိၤဒိၣ်ကီၢ်စဲၣ်အံၤအသဟီၣ်ဆူၣ်ထီၣ်ဝဲဒၣ်အဃိ ဖဲန့ၣ်ဒုးအိၣ်ထီၣ်ဝဲဒုးယၤတၢ်သဘံၣ်သဘုၣ်ဒီး ခိၣ်ဃၢၤန့ဆၢၣ်တၢ်ဖှီၣ်တၢ်နးလၢ လီၢ်ကဝီၤကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. အဃိလၢတၢ်ဒီသဒၢက့ၤခိၣ်ဃၢၤန့ဆၢၣ်ဒီး တၢ်ရဲၣ်တဲကတီၤက့ၤလီၢ်ကဝီၤတၢ်မူတဝၢအဂီၢ် ကညီပှၤထူလံၤဖိသ့ၣ်တဖၣ် ထီဒါတ့ၢ်ဝဲဃိၣ်လိာ်ကျိထံတမၢၢ်တၢ်တိာ်ကျဲၤအံၤယံာ်တ့ၢ်မးလံအဃိ တၢ်ကမၤကတၢၢ်ကွံာ်ဝဲတၢ်မၤဟးဂီၤန့ဆၢၣ်လၢအတအိၣ်ဒီး ကမျၢၢ်တၢ်တူၢ်လိာ်ဘၣ်အံၤအဂ့ၢ်န့ၣ် KRW စံးဝဲဒၣ်န့ၣ်လီၤ. တကးဒံးဘၣ် လၢတၢ်ကမၤကတၢၢ်ကွံာ်တၢ်မၤဟးဂီၤခိၣ်ဃၢၤန့ဆၢၣ်တၢ်ဟူးတၢ်ဂဲၤအပူၤအံၤစ့ၢ်ကီး KRW ဃ့ထီၣ်စ့ၢ်ကီးဝဲကလုာ်ဒူၣ်ဖီၣ်စုကဝဲၤကရူၢ် NUCC, NUG ဒီး ဟီၣ်ခိၣ်ဒီဘ့ၣ်ပှၤတဝၢသ့ၣ်တဖၣ်လၢကရၢတဒူၣ်န့ၣ် တၢ်ဂ့ၢ်သၢထံၣ်စုာ်စုာ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ် KRW လံာ်တၢ်ဃ့ထီၣ်ပူၤစံးဝဲဒၣ်အသိးန့ၣ် ဖီၣ်စုကဝဲၤကရူၢ်ကရၢတဖၣ် ကပတုာ်မၤလီၤမၢ်ကွံာ်အတၢ်တိာ်ကျဲၤလၢအတအိၣ်ဒီးကမျၢၢ်တၢ်တူၢ်လိာ် ထီဒါသကိးဃိၣ်လိာ်ကျိထံတမၢၢ်တၢ်တိာ်ကျဲၤ ပာ်ပနီၣ်ပှၤထူလံၤဖိအတၢ်ဟံးဃာ်ပၢၤဃာ် တၢ်ကတီၤခိၣ်ဃၢၤန့ဆၢၣ်ကျဲသနူ ကဒုးအိၣ်ထီၣ်တၢ်ရဲၣ်တဲကတီၤန့ဆၢၣ်တၢ်အိၣ်ယၢၤ တၢ်သိၣ်တၢ်သီဒီး မၤဆူၣ်ထီၣ်ယူၢ်ကၢန့ဆၢၣ်တၢ်အိၣ်ယၢၤ ပဆှၢရဲၣ်ကျဲၤသနူသ့ၣ်တဖၣ်အဂ့ၢ်န့ၣ် အဝဲအံၤ ပဒုးကနၣ်သုထဲဘၣ်လီၤ. တၢ်လၢပအဲၣ်ဒိးတဲန့ၣ်န့ၣ် နကကတီၤသ့ပှၤ, နကကတီၤဝးပှၤ, နကကတီၤထံကျိထံကွၢ်, တၢ်ဝဲန့ၣ်ဘၣ်ဃးဒီးပဒိၣ်ပပှၢ်တၢ်ဖံးတၢ်မၤန့ၣ်လီၤ. နကဲဝဲဒၣ်ထံဖိကီၢ်ဖိကမျၢၢ်လၢခဲအံၤဒီး လၢတၢ်ကတိၤအပူၤန့ၣ်ဒီး ပကဲဝဲဒၣ်ကီၢ်ပယီၤထံဖိကီၢ်ဖိကမျၢၢ် 80 မျးကယၤလၢတၢ်ကတိၤဝဲအပူၤန့ၣ် အဃိန့ၣ်ဒီး ဒ်သိးလၢပကမျၢၢ်သ့ၣ်တဖၣ်ကအိၣ်ဘၣ်ဂုာ်အဂီၢ်န့ၣ်ဒီး လဲၤဃ့ထီၣ်ဝဲဒၣ်ဒ်သိးလၢပဒိၣ်ယၤယံၤလၢ NUG လၢဂဲၤဆၢထၢၣ်ခဲအံၤမ့ၢ်ဂ့ၤ, NUCC, NCCU မ့ၢ်ဂ့ၤ, အဝဲန့ၣ်န့ၣ် ခီပညီန့ၣ်ဒီး ဒ်လဲၣ်ဒ်လဲၣ်ပတၢ်တိာ်တၢ်မုာ်တၢ်န့ၣ်ဒီး ပှၤတဖုန့ၣ် ပှၤတကျးအံၤလၢပယၢၤတၢ်မ့ၢ်ဒီး ခါဆူညါကကဲထီၣ်ဘၣ်ဖုးကီၢ်ပယီၤပဒိၣ် ဒီးကကဲထီၣ်ဝဲဒၣ်ပပဒိၣ်န့ၣ်လီၤ. အဝဲန့ၣ်န့ၣ် ဖျါဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ဒ်သိးယတဲန့ၣ်လီၤ. နကဲဝဲဒၣ်ကမျၢၢ်န့ၣ်ဒီး နကဘၣ်အိၣ်လၢပဒိၣ်တဖုတဖုအဖီလာ်န့ၣ်လီၤ. အဃိဒီးပထံၣ်လၢကီၢ်သူလ့ၤန့ၣ်ဒီး အဝဲ အပဒိၣ်ပပှၢ်တအိၣ်လီၤတံၢ် KNU, KNLA, KNLA, KNDO, K မတၤအပဒိၣ်တအိၣ်ဘၣ်. အဝဲဒၣ်ပဒိၣ်လၢ ပာ်ဝဲဒ်သိးအမ့ၢ်ဝဲဒၣ် KNU ဒီး KNU န့ၣ် လဲၤပာ်ဝဲဒၣ်ပဒိၣ်ပပှၢ်န့ၣ် လၢမုၢ်ကၢၢ်ဒ်သိးတၢ်ကတိၤကျါအံၤန့ၣ်လီၤ. အိၣ်ဝဲဒၣ်လၢတၢ်ကိးပူၤလံန့ၣ်လီၤ. အဃိန့ၣ်ဒီး နတဲနာ်က့လီၤ နကဲထံၣ်ဘၣ် နဆၢထၢၣ်နာ်က့ဒီး ပဒိၣ်တဖုအံၤဒီး မ့ၢ်တဂဲၤဆၢထၢၣ်ဃုာ်ဒီးနၤဘၣ်. ဒီးနပဒိၣ် NUG မ့ၢ်တဂဲၤဆၢထၢၣ်ဃုာ်ဒီး မ့ၢ်မၤထံတမၢဒီး မ့ၢ်အၢၣ်လီၤအီလီၤန့ၣ်ဒီး နမၤတဘၣ်နီတမံၤဘၣ်. နကျဲအုၣ်တၢ်နုာ်သးလဲၣ်လီၤ. နကဒုးဒၣ် နဒုးတပ့ၤဝဲလဲၣ်. နဃ့ဒီးပှၤလဲၤဖီၣ်လိာ်ပှၤစုဒီး နလဲၤဆီၣ်သခူဒီးပှၤတဖုန့ၣ် ကကဲထီၣ်ပဒိၣ်. ပှၤမ့ၢ်ကဲထီၣ်ပဒိၣ် ပှၤမ့ၢ်မၤတၢ်အၢၣ်လီၤအီလီၤထံဂုၤကီၢ်ဂၤဒီး ပှၤထံဂုၤကီၢ်ဂၤမ့ၢ်ဟဲဟံးလီၤစၢၤတၢ်ဘံၣ်တၢ်ဘၢ ပှၤကညီ နတကျၢၤကိၢ်ပှၤသးပှၢ်တဲဝဲ. အဃိန့ၣ်ဒီး ဒ်သိးတၢ်သုတကဲထီၣ်သးဒ်အဂီၢ်န့ၣ်ဒီး ပဘၣ်ပာ်ဖျါထီၣ်သး ပဘၣ်ခီၣ်ဆါမဲာ်သးဒီး ပဘၣ်ကတိၤတၢ်ဂ့ၢ်ဝဲန့ၣ်လီၤ. ကျဲဒ်ဖျိလံ ဆူညါဒ်ကဟဲရုၢ်ရုၢ်လီၤ. ပတဲလီၤ ပတဲတ့ၢ်လံဃဲဃဲလံ. နမ့ၢ်ကွၢ်လၢတၢ်ဂ့ၤတပၤဒ်ဂ့ၤလီၤ. နမ့ၢ် နက့ဒီးဟံးန့ၢ်တၢ်လၢအဂ့ၤတပၤဟီ, မ့ၢ်ဘၣ်အံၤလၢမတူၢ်ဂ့ၤဒီးတူၢ်လၢတၢ်သူၣ်ခုသးခုန့ၣ် အဂ့ၤဘိက့ၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲန့ၣ်လီၤ. ဘၣ်မနုၤတၢ်မၤသ့ၣ်တဖၣ်န့ၣ်ဒီး ဒ်သိးယတဲတ့ၢ်လံ အကနၣ်ဒိၣ်န့ၢ်ဒံး မြဝတီ ရွှေကုက္ကို ခံခ့ဖးတၢ်မၤဒံး ရွှေကုက္ကိုဖးန့ၣ်အိၣ်ဒီး ပှၤဟဲဆါအီၤ ပှၤဟဲမၤအီၤ ကၤအီၤတစဲးဖိတမှဲးဖိ တမ့ၢ် economy ဖးဒိၣ်ဘၣ်. တၢ်လၢပှၤမၤဝဲဒၣ် ဒီးတၢ်သ့ၣ်တဖၣ်န့ၣ်မ့ၢ်တၢ်မၤအီၣ်လွံၢ်မၤအီၣ်ခွံသ့ၣ်တစဲးဖိတမှဲးဖိလီၤ. ဒီးတမ့ၢ်ထံဂုၤကီၢ်ဂၤမၤအီၣ်ဖျိဖျိဖျါဖျါ တၢ်လၢတၢ်မၤဝဲဒၣ် တၢ်လဲၤထီၣ်လဲၤထီ development လၢ ဒ်သိးတၢ်မၤဝဲဒၣ်မ့ၣ်အူဖးဆါထံတိထံနီၤ မ့ၢ်ဒၣ် တၢ်လၢ legally တၢ်လၢအဘၣ်ဝဲဒၣ်ထံကီၢ်တၢ်သိၣ်တၢ်သီအဃိန့ၣ်ဒီး တၢ်ဝဲပပှၤကညီဖိဒီး ပမ့ၢ်တအိၣ်ဒီးပဒိၣ်ပှၤန့ၣ်ဒီး မုၢ်တနံၤန့ၣ်ဒီး ပကျဲကတၢၢ်ဟုသးလၢာ်န့ၣ်လီၤ. အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်လိာ်သကိးပသးထဲန့ၣ်ကဘၣ်မနုၤ ပကွၢ်လၢတၢ်ကတိၤအဖီခိၣ်န့ၣ်ဒီး ပတၢ်မုၢ်လၢ်ဟီန့ၣ်အိၣ်လၢန့ၣ်လီၤ. ပတၢ်မုၢ်လၢ်ဟီန့ၣ်လၢ NUG လၢ NCC မတၤ ပှၤဒိၣ်ပှၤထီတၢ်ကရၢကရိဒိၣ်ထီန့ၣ်ဒီး ခီပညီ ပယၢၤထီၣ်ဘၣ်အမံၤန့ၣ်လီၤ. အဝဲအံၤ ပတၢ်ပၢၢ်ဆၢတၢ်လဲၤဒီးလဲၤဝဲဒၣ် ဖးယံာ်ဖိလံ အဃိန့ၣ်ဒီး ပသ့ၣ်ညါလီၤ ပှၤလၢသ့ၣ်ညါလီၤသးကျါန့ၣ်ဒီး ကကျဲးစၢး စံၣ်ပတ့ဝဲသး မ့ၢ်တသ့ၣ်ညါလီၤသးကျါန့ၣ်ဟီဒီး ကဆိလီၤကိၣ်ဒီးကမၤရုၢ်ရုၢ်လီၤ. ကဲအဝဲန့ၣ်တခါ ဒီးပကဲက့ၤကဒါအံၤဆူဟံၣ်ဝါတၢ်ဂ့ၢ်လၢတၢ်ကလဲၤ, ပှၤကညီဒီးပှၤတဲပျၢ် ပှၤတဲတရီတပါတဲမနုၤ ပှၤလၢအသ့ၣ်ညါတၢ်မ့ၢ်တၢ်တီဒီးသးအိၣ်မၤတၢ်ကျါန့ၣ်ဒီးအဝဲတခိၣ် တၢ်ခွဲးတၢ်ယာ်အိၣ်ထီၣ်ဒီးအဝဲမၤတၢ်လီၤ. အဃိန့ၣ်ဒီး ပတၢ်လဲၤဆူဟံၣ်ဝါအံၤန့ၣ်န့ၣ် ပှၤတနီၤဟးဆှၢကမူၤ ဟးဆှၢကမၣ်တၢ်ကစီၣ်ဒီဒူၣ်, ဟးတဲနါစိၤတဲတရီတပါဒီး တဲလၢပှၤဝဲန့ၣ် ကဟဲမတၤကဟဲ ပှၤတဲနါစိၤအိၣ်, အဃိန့ၣ်ဒီး ယအဲၣ်ဒိးတဲဒ်န့ၣ်လီၤ. ထီဘိဒီးယတဲတန့ၣ်လီၤ. ပကတိၤသကိးတၢ်လၢခိၣ်နၢ်လၢပကတိၤသကိးန့ၢ်လၢဒ်ဒီး အိၣ်ဒီးတၢ်ဆီၣ်ထွဲတၢ်ဟ့ၣ်ဂံၢ်ဘါပှၤ, ပကတိၤသန့ၤဘၣ်ကျါန့ၣ်ဟီဒီး ပတဲဘၣ်ဝဲလဲၣ်. ဒီးပအဲၣ်ဒိးလၢပှၤခိၣ်နၢ်လၢကူၣ်ဘၣ်ကူၣ်သ့ ပှၤသူၣ်ဘီၣ်သးစၢ်လၢသူလီၢ်ကီထံလီၢ်ကီကီၢ်လီၢ်ကီဒီး ပျဲဒီးကပာ်ဖှိၣ်ပာ်တံၢ်လီၤလိာ်သး, ပာ်ဖျါလီၤလိာ်သကိးလိာ်သးဝဲန့ၣ်ဒီး ပဘိးဘၣ်သ့ၣ်ညါလၢဟီၣ်ခိၣ်ဒီဘ့ၣ် ဒီးတၢ်ကရၢကရိမတၤတီခိၣ်ရိၣ်မဲန့ၣ်ဒီး ပသ့ၣ်ညါလံ ဖးအိၣ်မဲဒီး အဃိဒီးပှၤလၢအဲၣ်ဒိးပာ်ဃုာ်ဂီၢ်ဃုာ်န့ၣ်ဟီန့ၣ်ဒီး ဆဲးကျၢ နုာ်လီၤသံကွၢ်နုာ်လီၤဖးဝဲဘဲဒီး website ပှၤ page ပူၤန့ၣ်န့ၣ် ဒီးပပာ်လီၤစ့ၢ်ကီး တၢ်ဂ့ၢ်တၢ်ကျိၤ ပအိၣ်ဒီး committee လီၤတံၢ်လီၤဆဲး လၢပကလဲၤတၢ် ဒီးပဆဲးကျၢဝဲဒၣ်ခိၣ်နၢ်လၢနံၣ်ကျါန့ၣ်လီၤ. တၢ်နဆဲးကျၢခိၣ်နၢ်တနံၣ်ကျါဒီး နခိၣ်လၢနဆဲးကျၢခိၣ်နၢ်န့ၣ်ဒီး နကီၢ်ဘ့ၣ်န့ၣ် နအုၣ်လၢာ်ကၠီဝဲသ့ၣ် အဃိန့ၣ်ဒီး အဝဲန့ၣ်ပအဲၣ်ဒိးဒုးသ့ၣ်ညါတခါ ဒီး အဝဲဒၣ်ပအိးထီၣ်ဝဲဒၣ်တြဲၤလၢပှၤကိးနီၢ်ဂၤဒဲးအဂီၢ် ပှၤလၢအဲၣ်ဒိးပာ်ဃုာ်ဂီၢ်ဃုာ်န့ၣ်ဒီး ဆဲးကျၢ ဆဲးကျိးသ့ဝဲဒၣ်လီၤန့ၣ်န့ၣ် အဝဲန့ၣ်ပတဲတ့ၢ်လံ အဝဲဒၣ် လၢ power matter န့ၣ်ဒီး သုမ့ၢ်လဲၤဆီၣ်လီၤလၢ website သုကထံၣ်ဘၣ်လီၤ. အဝဲဒၣ်ခဲလၢာ်ခဲဆ့ ဒီး ပတၢ်ဖံးတၢ်မၤဝဲဟီဒ်ဒီး ပှၤသူၣ်က့သးပှၢ်လၢ နီၢ်ခိနီၢ်သးနာ်က့ ပာ်ဃုာ်ခဲလၢာ်ခဲဆ့ အဝဲန့ၣ် မ့ၢ်ဒၣ်ပှၤကညီအတၢ်မၤလီၤ တမ့ၢ်တၢ်ကရၢကရိအတၢ်မၤ ပတဲဝံၤလံ မ့ၢ်ပှၤကညီအတၢ်မၤ တၢ်တခါအံၤပလဲၤလၢပှၤကညီအခၢၣ်စးလီၤ ပတလဲၤတၢ်ကရၢကရိနီတဖုအခၢၣ်စးဘၣ်. မ့ၢ်မၤတၢ်ကရၢကရိအခၢၣ်စးဒီး အဝဲဒၣ်နဘၣ်ဃ့ထီၣ်လံာ်လၢ တၢ်ကရၢကရိကိးဖုဒဲးမ့ၢ်ဟ့ၣ်နၤခွဲးမးနဘၣ်လဲၤ နကဟ့ၣ်နၤတနီၤတဟ့ၣ်တနီၤ အဲၣ်တနီၤတအဲၣ်တနီၤ နတၢ်မၤတကဲထီၣ်နီတဘျီဘၣ်. အဃိန့ၣ်ဒီး ဘၣ်ဂုာ်ဟံးန့ၢ်တၢ်ခွဲးတၢ်ယာ်လၢအအိၣ်ဒီးသးဒီး ပဘၣ်ဂဲၤလိာ် ပဘၣ်ဂဲၤပျုၢ်တပှၢ်ကတၢၢ်လီၤန့ၣ်န့ၣ် အဝဲန့ၣ် မ့ၢ်တၢ်လၢပကွဲမုာ်ဒၣ်ကညီခိၣ်နၢ် ကညီဖိကစၢ်လၢအသးပှၢ်ကတၢၢ် တုၤလၢအညါဘီၣ်ကတၢၢ်န့ၣ် ပကွဲမုာ်အကိးနီၢ်ဂၤဒဲးလီၤန့ၣ်န့ၣ် အဝဲန့ၣ်န့ၣ် free လၢတအိၣ်ဒီးတၢ်ဒူၣ်တၢ်ဆၢ နတဘၣ်ပျံၤတၢ်ကရၢကရိနီတဖုဘၣ်. အဝဲန့ၣ်န့ၣ် ပတဲပအဲၣ်ဒိးတဲအီၤလၢပှၤကိးနီၢ်ဂၤဒဲးနၢ်ပၢၢ်ကညီန့ၣ် နတဘၣ်လိၣ်ပျံၤ KNU KTLA KNDO DKBA PC ဘၣ်. လၢနလဲၤတဘျီညါ နမ့ၢ်ကဲပှၤကညီ မ့ၢ်တၢ်သဘျ့လၢလၢပှဲၤပှဲၤလၢအိၣ်ဒီးတၢ်ကဟုကယာ် တၢ်ဘံၣ်တၢ်ဘၢလၢနဂီၢ်လၢလၢပှဲၤပှဲၤလီၤန့ၣ်ဒီး အဝဲန့ၣ်န့ၣ် မ့ၢ်တၢ်လၢပအဲၣ်ဒိးတဲဘၣ်ဃးလၢတၢ်လဲၤ DC န့ၣ်လီၤ. ဒီးပှၤလၢအိၣ်လၢလီၤဆီဒၣ်တၢ် Minnesota သ့ၣ်တဖၣ် Minnesota လၢပူၤကွံာ်ယလဲၤမုၢ်ဂၤအိၣ်တဒူၣ်န့ၣ်ဒီး တနံၣ်ညါတဆဲးကျၢယၤနီတဂၤဒံးဘၣ်. မ့ၢ်အဝဲလဲၤ မ့ၢ်တၢ်ဆိကမိၣ်တၢ်ပာ်သူၣ်ပာ်သးထီတလဲလၢပတသ့ၣ်ညါဘၣ်. ပှၤလၢအဲၣ်ဒိးလဲၤသ့ၣ်တဖၣ်န့ၣ်န့ၣ် အဝဲဒၣ်သုကလဲၤ သုကအဲၣ်ဒိး သုကဆဲးကျိးဘၣ်ယၤ သုကဆဲးကျိးဘၣ်ယၤသ့ ဒီး ပဆဲးကျိးဘၣ်ဒၣ်သရၣ်န့ၣ်ထီသ့ ဖိ Thomas သရၣ် Thomas ထူသ့ အဝဲန့ၣ်န့ၣ် ပှၤတဘျုးဂၤ ပှၤသူၣ်ဘၣ်သးစၢ် ဒီးသုဆဲးကျၢဝဲဒၣ် အဲၣ်ခုၣ်ခိ သ့ဝဲဒၣ်စ့ၢ်ကီး ပှၤသ့ၣ်တဖၣ်မ့ၢ်ပှၤလၢ သးအိၣ်ဒီးမၤ volunteer ကိးနီၢ်ဂၤဒဲးလီၤ. အဃိန့ၣ်ဒီးအဝဲန့ၣ် မ့ၢ်တၢ်လၢပအဲၣ်ဒိး ဆဲးကျၢဟီ ဆဲးကျၢမ့ၢ်ဝံၤဘျီန့ၣ်ဒီး ပဝဲသ့ၣ်တဖၣ်ပက တုၤလၢသုမ့ၢ်ဆဲးကျၢပှၤအဂၤအါဘျီန့ၣ် ပဝဲသ့ၣ်တဖၣ်န့ၣ်ဒီး ပကထံၣ်လိာ်က့ၤပသးလီၤ ပကမၤဒ်လဲၣ်, ဒ်သိးလၢပကကျဲၤန့ၢ်သုကါဒ်လဲၣ်, သုကဘၣ်ဟ့ၣ်ကါပှ့ၤ သုဘၣ်လဲၤမ့ၢ်ဒ်လဲၣ်, သုကဘၣ်အီၣ်ဒ်ပပှ့ၤဘီယူၤဒ်လဲၣ် ပကမၤစၢၤသုခဲလၢာ်ခဲဆ့. အဃိန့ၣ်ဒီး အိၣ်ဒၣ်လၢပာ်ဖျါလီၤသုသး ဒီးဝဲဒၣ်တၢ်လဲၤတၢ်က့ၤတၢ်လၢာ်ဘူၣ်လၢာ်စ့ၤဒီးဘၣ်ထုးထီၣ်လီၤ တဂၤကစၢ်ထၢၣ်ဖိလီၤ အဝဲန့ၣ်ဒ် ရှဲရှဲလီၤ. ဒီးပှၤတနီၤနီၤတၢ်အိၣ်ဖှိၣ်ဒီးပျၢ်လီၤအကါအိၣ် လဲၤလၢတၢ်အိၣ်ဖှိၣ်ကါအိၣ် အဝဲန့ၣ်ဒ် ခီဖျိတၢ်အဲၣ်ဘၣ်ထံကီၢ်ဒီးပှၤကလုာ်န့ၣ် မၤလၢကျဲကပၤကိးကပၤဒဲးလီၤ. နီၢ်ခိနီၢ်သးခဲလၢာ်ခဲဆ့န့ၣ်ဝဲအိၣ် အဃိန့ၣ်ဒီးအဝဲမ့ၢ်တၢ်လၢပအဲၣ်ဒိးတဲသကိးတခါ အဃိန့ၣ်န့ၣ် အဝဲမ့ၢ်ဝဲဒၣ်တၢ်လဲၤဆူ DC နီၤ ပှၤလၢအလိၣ်ဘၣ်ဝဲဒၣ် hotel လီၤမံလီၤဂဲၤဖဲန့ၣ်ဘၣ်ဒီး သုဆီၣ်လီၤကွၢ်သ့လီၤ. သုဆီၣ်လီၤဝဲဒၣ် motel လၢ အအိၣ်ဝဲဒၣ်လၢ White House အကပိာ်ကပၤဖဲန့ၣ်န့ၣ် ထံၣ်ဘၣ်လၢအပှ့ၤဘၣ်အပှ့ၤဒိၣ်ပှ့ၤဆံး နဲၣ်ဒိးလၢအပတီၢ်ထီဒၣ်ပှ့ၤဒိၣ် အိၣ်ဒီး swimming pool အိၣ်ဒီးအဝဲခဲလၢာ်ခဲဆ့ ဒိးသန့ၤအသး ဝဲပှၤကညီလၢတၢ်ဟ့ၣ်ဂီၤတအိၣ် လဲၤမံ ခါတဖျၢၣ်မံယဲၢ်ဂၤန့ၣ် ပြးလီၤ. အဃိန့ၣ်ဒီးအဝဲဒၣ် ပှၤကညီဖိလၢ Minnesota သ့ၣ်တဖၣ် ပကပာ်ဃူပာ်ဖိးလီၤလိာ်သး ပှၤထဲပှၤကညီဖိ Minnesota န့ၣ်ဒီး ပတဲတ့ၢ်လံတမ့ၢ်တၢ်ကရၢကရိတဘၣ် သုမ့ၢ်ကးပှၤလၢတၢ်ကရၢကရိန့ၣ် ခိၣ်နူာ်ၡိန့ၣ်နီၤ သုလဲၤပာ်ဒိၣ်တၢ်ကရၢကရိ တၢ်တနံၤညါနီၤ ပာ်ဘၣ်စၢၤတၢ်ကရၢကရိတကဲး ပာ်ဘၣ်စၢၤတၢ်မ့ၢ်ပာ်လီၤသးလၢပှၤကညီ ပာ်လီၤသးလၢကဲပှၤကီၢ်သူလ့ၤဖိ ပှၤကညီဖိ ပှၤဘၣ်ကီဘၣ်ခဲဖိ ဟ ဟဲလၢစံာ်မှံအဖျိ ဟဲတုၤလၢကီၢ်ဖဲအံၤ, ပကလဲၤပာ်ဖျါတၢ်ဂ့ၢ်မိၢ်ပှၢ်န့ၣ်ဒီး ပထံၣ်ဘၣ်လံ. တၢ်န့ၣ်ဒီး ပထံၣ်ဘၣ်လၢပှၤပာ်လီၤဝဲန့ၣ် ရှဲရှဲဖိလီၤ. ပကတဲလၢပှၤကညီကျိာ်လၢၤဘၣ်. တၢ်ဒီးတၢ်လဲၤဒုးသ့ၣ်ညါဝဲဒၣ် ကီၢ်အမဲရကၤပဒိၣ်ပပှၢ်လၢ ပဝဲပှၤကညီတကလုာ်အံၤန့ၣ်န့ၣ် ပလီၢ်ကီဝဲဒၣ် ထံကီၢ်လီၤတၢ်သဘျ့န့ၣ်လီၤ. ပှၤကနၣ်တကနၣ်မ့ၢ်ပအဲၣ်ဒိးဒုးသ့ၣ်ညါ, ဒီးခံန့ၣ်န့ၣ် တၢ်ကဘၣ်ပတုာ်ကွံာ်ဝဲဒၣ် တၢ်ဆီၣ်ထွဲမၤစၢၤ ဒ်သိးလၢ Russia မ့ၢ်ဂ့ၤ, တရူးမ့ၢ်ဂ့ၤ လၢကဘၣ်ပတုာ်အတၢ်မၤစၢၤဝဲဒၣ်လၢ ကီၢ်ပယီၤန့ၣ်လီၤန့ၣ်န့ၣ် အဝဲန့ၣ်တၢ်ဂ့ၢ်မိၢ်ပှၢ်, ဒီးသၢထံၣ်ဒီးတၢ်ကမၤတၢ် sanction တၢ်ကမၤဃံဒီးအဝဲဒၣ် ဒ်သိးလၢ ပယီၤလၢဟဲမၤအၢမၤသီဒီးကလုာ်ဒူၣ်ဖိသ့ၣ်တဖၣ် တမ့ၢ်ထဲပှၤကညီဂီၢ်ပလဲၤဒၣ်န့ၣ်, နာ်က့ပတၢ်ဂ့ၢ်မိၢ်ပှၢ်ဒီးပှၤကညီ ဟဲခးဝဲဒၣ်ကလုာ်ဒူၣ်ဖိလၢတၢ်ကျိခးကဘီယူၤလၢအတကြၢးတဘၣ်သ့ၣ်တဖၣ်န့ၣ်န့ၣ် ကဘၣ်ပတုာ်ဝဲဒၣ် ကဘၣ်လီၤစှၤဝဲဒၣ် ဒ်သိးလၢ တၢ်ဟံးန့ၢ်ဂ့ၢ်ဝီကသ့ဝဲဒၣ် ဒီးထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢအမဲရကၤမၤစၢၤအီၤ ကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်န့ၣ်ဒီးတနံၤတနံၤအမဲရကၤမၤစၢၤထဲလဲၣ်န့ၣ် သုသ့ၣ်ညါလီၤ. အဃိဒီး ဒ်သိးကီၢ်ကၠီၣ်တဲၣ်နာ်က့ သုတမၤစၢၤ သုတဖီၣ်လိာ်စုဒီးပယီၤတဂ့ၤအဂီၢ်န့ၣ်န့ၣ် မ့ၢ်ဖီၣ်လိာ်စုဒီးပယီၤအဂီၢ်န့ၣ်ဒီး အမဲရကၤကဘၣ်ပတုာ်ကွံာ်ဝဲဒၣ်တၢ်တိစၢၤမၤစၢၤန့ၣ်ဒီး အဝဲန့ၣ်ပာ်ဃုာ်စ့ၢ်ကီး, ကတဲရှဲရှဲဖိလီၤ. အဃိန့ၣ်န့ၣ် အဝဲန့ၣ်မ့ၢ်တၢ်တခါလၢပလဲၤအီၤတၢ်ဂ့ၢ်မိၢ်ပှၢ်သ့ၣ်တဖၣ်, ဒီးတၢ်ရ့ဒိၣ်ကတၢၢ်န့ၣ်ဒီး ဆူညါတထံၣ်ဒီး လၢညါဆူညါတၢ်ခွဲးတၢ်ယာ်မူန့ၣ်ဒီး ပကတဲသကိးတၢ်ဝဲ လီၢ်ကီတၢ်မနုၤလဲၣ်, ပဘၣ်မၤတၢ်မနုၤလဲၣ်, ပဘၣ်ဟ့ၣ်နၤတၢ်မနုၤလဲၣ်, နကဘၣ်ဟ့ၣ်ပှၤတၢ်မနုၤလဲၣ်, နကဟဲဝဲဒၣ်ဆူညါတပတီၢ်ဒံး, အဝဲမ့ၢ်ဒၣ်တၢတပတီၢ်လီၤ. အဃိန့ၣ်ဒီး အဝဲမ့ၢ်ဒၣ်ပဒုးတဲသုညီညီဖိ ပလဲၤခဲအံၤဒီးတၢ်ကဲထီၣ်ခဲအံၤတမ့ၢ်ဘၣ်, အဝဲန့ၣ် ပတဲတ့ၢ်လၢထးလံ. အဃိန့ၣ်ဒီး အဝဲန့ၣ် ဒုးသ့ၣ်ညါအံၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး ပာ်ဃူပာ်ဖိး သးတဖျၢၣ်ဃီ, ပှၤသ့ၣ်ညါလံတၢ်ဃူတၢ်ဖိးန့ၣ်ဒီးမ့ၢ်တၢ်ဂံၢ်တၢ်ဘါလီၤ. တၢ်ဃူတၢ်ဖိးဒီးမၤနၢၤတၢ်လီၤန့ၣ် ပှၤသ့ၣ်ညါန့ၣ်က့ ပှၤတအဲၣ်ဒိးမၤဘၣ်. တၢ်လၢပှၤကအိၣ်ဒီးတၢ်သဘျ့တၢ်ခွဲးတၢ်ယာ်ဒ်န့ၣ် တအိၣ်နီတခါဘၣ်. ပှၤကညီန့ၣ် မၤန့ၣ် မၤလဲၤခီဖျိလၢတၢ်အိၣ်ဖှိၣ်ဧါ, မၤလဲၤလၢတၢ်ကရၢကရိဝဲန့ၣ်အကၠီ, အဝဲတလိၣ်နီတမံၤဘၣ်. နသဘျ့ကိးနီၢ်ဂၤလၢနကလဲၤလီၤန့ၣ်ဒီး တၢ်သဘျ့ထဲမးန့ၣ်ဒီး တၢ်ဘၣ်သုမုၢ်တမုာ်ဘၣ်ဒီး ဘၣ်သုမုာ်လၢတၢ်ကရၢကရိ တၢ်စၢဃာ် တၢ်ကီၢ်တံာ်ဃာ်တခါခါအီၤဒီး အဝဲန့ၣ်အီၤဒီး မၤတဘၣ်ပှၤကညီအဂၤမံၤအမံၤ နာ်က့ဒီး ယအဲၣ်ဒိးဟ့ၣ်ဂံၢ်ဘါလၢ နံၤဝဲလါမ့ၤထီၣ် 7 သီ န့ၣ်ဒီး တၢ်ကရၢကရိတအိၣ်ဘၣ်, ပျံၤလၢကစၢဃာ်နၤတအိၣ်ဘၣ်, နအိၣ်ဒီးတၢ်သဘျ့လၢလၢပှဲၤပှဲၤလၢနကပာ်ဖျါသးဒ်မ့ၢ်ပှၤကညီတဂၤလီၤန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲ လၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကဲက့ၤကဒါက့ၤတစဲးဖိ ပထံၣ်ဘၣ်လံတၢ် ကီၢ်တၢ်ဖီၣ်လၢတၢ်ပာ်လီၤဝဲဒၣ်ဒ်အိၣ်အါမး လၢပပှၤကညီ တၢ်ဒုးတၢ်ယၤဒ်ကဲထီၣ် ပသ့ၣ်နီၣ်ပပှၤကလုာ်တၢ်ထုကဖၣ်, ပပှၤကလုာ်သုးမုၢ်သံၣ်ဘိဘၣ်သံလၢအနၢ်ပၢၢ်တၢ်အိၣ် တနၢ်ပၢၢ်တၢ်အိၣ် ဘၣ်သံ, သံလၢတၢ်မုၢ်လၢ်အိၣ် ဘၣ်သံလၢတၢ်ပျံၤတၢ်ဖုးန့ၣ်အိၣ်လီၤ. ပှၤကိးဂၤဒဲးဒီး အဲၣ်ခိၣ်နၢ်ဒီး အတၢ်မုၢ်လၢ် အတၢ်သိၣ်တၢ်သီ အတၢ်တိာ်ဒုးအိၣ်လီၤ. တၢ်ကရၢကရိကိးဖုဒဲး ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤအါဂၤဟ့ၣ်ဂံၢ်ဘါလၢယၤ မၤစၢၤနကျဲးစၢးဒ်ဖုနၢၤဒါဖုဘီကဖီၣ်လိာ်စုကိၣ်ဃူဖိန့ၣ် အတလိၣ်ဘၣ်ဆၢကတီၢ်ဘၣ်န့ၣ်တုၤလီၤ ပှၤကညီကိးပှၤကညီလီၤ. တလိၣ်ကိၢ်တလိၣ်ဂီၤဘၣ်. မၤဒၣ်ဝဲ လဲၤဒၣ်ဝဲအီၣ်ဒၣ်ဝဲ ပှၤကကတိၤတၢ်အိၣ်အါမံၤအါမံၤ, ဒီးလၢတၢ်ဖံးတၢ်မၤအပူၤဒီး တၢ်အ့ၣ်လိာ်ဆိးက့အိၣ်အါမံၤအါမံၤ, နာ်က့ဒီး မ့ၢ်ဘၣ်ဒီးပျံၤဖးဒိၣ်ဃုန့ၣ်ဘၣ်ဂီၤလီၤ, မ့ၢ်ဘၣ်ဒီးကလံၤမုၢ်ဖးဒိၣ်န့ၣ်ဘၣ်ဂီၤလီၤ, အတလိၣ်နီတမံၤဘၣ်. ဒီးလၢပကသူၣ်ထီၣ်ထံသူၣ်ထီၣ်ကီၢ်အံၤဒီး ပှၤခံဂၤအံၤမ့ၢ်ပာ်မး ပသူၣ်ထီၣ်ကီၢ်န့ၣ်လီၤ, ပှၤခံဂၤတပာ်ပသူၣ်ထီၣ်ကီၢ်တန့ၢ်ဘၣ်ဒီး တဘၣ်အိၣ်လၢပသးအိၣ်ကန့ၣ်က့ဘၣ်. နာ်က့ဒီးပှၤခံဂၤအံၤမ့ၢ်ပှၤခံဂၤလၢကမျၢၢ်အဲၣ်ဘၣ်အီၤ ဒီးကမျၢၢ်ပာ်လုၢ်ပာ်ပှ့ၤအီၤ, အဃိန့ၣ်ဒီး ပကဘၣ်လၢကၠိဆၢကတီၢ်တၢ်ဂဲၤလိာ်ဝဲဒီး ပကဘၣ်ပာ်လုၢ်ပာ်ပှ့ၤဒီး ပယၢၤထီၣ်ဘၣ်မံၤအသးန့ၣ်လီၤ. တဘျီဘျီဒီး ဖုနၢၤဒါမၤတၢ်ဒီး ပှၤထံၣ်လၢကမၣ်အိၣ်, ဘျီဖုဘီမၤတၢ်ဒီး ပှၤထံၣ်လၢကမၣ် ကအိၣ်လီၤတၢ်ကျါန့ၣ်, နာ်က့ ယသ့ၣ်ညါပှၤကိးနီၢ်ဂၤဒဲး ခိၣ်နၢ်ကျါအံၤ အသးလၢအဲၣ်ပှၤကလုာ်အသးသူၣ်ထီၣ်ထံကီၢ်န့ၣ်အိၣ်လီၤ. နာ်က့ဒီးတၢ်မၤဟီန့ၣ်ဒီး အဆၢကတီၢ်တဘၣ်ဘၣ်ဟါ, မ့တမ့ၢ်ဟီမ့ၢ် အတတုၤထီၣ်ဒံးဘၣ်ဟါ, ဒီးမ့ၢ်တၢ်အိၣ်သးကဘၣ်ဟဲဒၣ်ဝဲဒ်အံၤ ပတသ့ၣ်ညါဘၣ်. အဃိဒီးနာ်က့ဒီး တဂၤလၢလီၢ် တဂၤလၢလီၢ် မၤဝဲအဂ့ၤကတၢၢ်လီၤ. ဖုဘီဒုးတၢ်ယၤတၢ်တဒါပှၤသံထီၣ်တၢ်လီၢ်တၢ်ကျဲန့ၣ် ကျဲမုၢ်ကျဲဘျိဖျိဖးဖးလံ အဝဲန့ၣ် ဘၣ်ကွၢ်လၢတၢ်ဂ့ၤတကပၤလီၤ. ပှၤတနီၤနီၤတဲလၢဆှၢလီၤသုးမုၢ်သုးဘိလဲၤခးတၢ်ဘျီန့ၣ်ဟီဒီး ပတသ့ၣ်ညါဘၣ်. နာ်က့ပသံကွၢ်ခိၣ်နၢ်လၢတၢ်ကိးဒီးတဲတဆှၢဘၣ် တသ့ၣ်ညါဘၣ် တမ့ၢ်ဘၣ် တနၢ်ပၢၢ်ဘၣ်ဒီး လီၤတံၢ်လီၤ ပသံကွၢ်လၢခိၣ်နၢ်လၢအဒိၣ်ထီၣ်န့ၣ် လၢသုးက့ယဲၢ်န့ၣ် အဃိဒီးတၢ်ခဲလၢာ်ခဲဆ့န့ၣ် ဘၣ်ပှဲၤထံပှဲၤဆး ဒီး မ့မ့ၢ်လၢအိၣ်တဘျီန့ၣ်ဒီး ယသံကွၢ်မ့ၢ် ပှၤလဲၤလီၤအိၣ် နာ်က့ ပှၤလဲၤ ပှၤတလဲၤ ပအိၣ်ဒီးတၢ်ရဲၣ်တၢ်ကျဲၤ တမ့ၢ်ပှၤကလဲၤခးဝဲဒၣ်သုးခိၣ်အဲၣ်ခွံဘၣ် အဝဲတဲဝဲဒ်န့ၣ်. နာ်က့ဒီးနလဲၤလီၤတုၤလၢန့ၣ် သုးခိၣ်အဲၣ်ခွံဒီး ပှၤဖဲန့ၣ်ကျါန့ၣ်အ့ၣ်လိာ်အသး, နမ့ၢ်လဲၤလၢတၢ်တဖုန့ၣ်အကျါဒီး နကဘၣ်မၤပှၤတဖုန့ၣ်အတၢ်မၤလီၤ. အဝဲန့ၣ်လီၤတံၢ်လံ. အဒိဒီးယၤဒီးကၠီသူယအ့ၣ်လိာ်ယသး, နမ့ၢ်ဟဲဆှၢလီၤနပှၤလၢကၠီသူအိၣ်ဒီး ခီမ့ၢ်န့ၣ်ဒီး လီၤတံၢ်လံ တၢ်နအိၣ်လၢတၢ်တဖုန့ၣ်အကျါဒီး တၢ်တဖုန့ၣ်အ့ၣ်လိာ်သးဒီးယၤဒီး အဝဲန့ၣ်န့ၣ် နသ့ၣ်ညါလီၤ. အဃိန့ၣ်တလိၣ်ပတဲအါဘၣ်တၢ်ကျါန့ၣ်. အဃိန့ၣ်ဒီးအဝဲအံၤမ့ၢ်တၢ်ခါပအဲၣ်ဒိး နာ်က့ဒ်လဲၣ်ဒ်လဲၣ် ပှၤကညီန့ၣ်ဒီး ယဲယနာ် တၢ်ဃူတၢ်ဖိးကဲက့ၤကဒါက့ၤ တၢ်အ့ၣ်လိာ်ဆိးက့ကဲထီၣ်န့ၣ်ဒီး တၢ်ဃူတၢ်ဖိးန့ၣ်ကဲထီၣ်သ့လီၤ. အိၣ်ဒၣ်လၢပကဘၣ်မၤလိန့ၢ်တၢ်, ပကဘၣ်သ့ၣ်ညါ တၢ်တဃူတဖိးန့ၣ်ဒီး ကဲတၢ်ဘျုးတၢ်ဖှိၣ်ဒ်လဲၣ် လၢပဂီၢ်ခါဆူညါပကိာ်မူအဂီၢ်ဒ်န့ၣ် အဝဲန့ၣ်ကဘၣ်အိၣ်လၢပခိၣ်နူာ်ပူၤ ကလၢာ်လံလၢ် မးလံလၢ်. အဃိန့ၣ် အဝဲမ့ၢ်တၢ်တခါပအဲၣ်ဒိးဒုးသ့ၣ်ညါဒီး တဲဃူတဲသးလိာ်သးန့ၣ်လီၤ. ပှၤကညီဂုာ်အီၣ်အဆၣ်လၢတၢ်ပၢၢ်ဆၢဖိဒိၣ်ဒီဒူၣ်, ဃုအီၣ်တၢ်ခွဲးတၢ်ယာ်, ယဆိကမိၣ် KNU န့ၣ် ယူရိၣ်မ့ၢ်ပ့ၢ်ကွံာ်ဝဲဒၣ်အ fund တခါ, အမဲရကၤမ့ၢ်ပ့ၢ်ကွံာ်အ fund တခါ, ယဆိကမိၣ်သးဒီး ဘၣ်သ့ၣ်သ့ၣ်, ဒီးတၢ်မ့ၢ်မၤဃံဒီး ယိၤမ့ၢ်မၤဃံဒီးတၢ်သိၣ်တၢ်သီဒီး ယဆိကမိၣ် KNU တဘၣ်သ့ၣ်, ကမံဖုသံနီၣ်တကဲး ဘၣ်ဃးထံသဘျ့ကီၢ်သဘျ့ ခဲကဲအီၤဒၣ်အဝဲဟးစံၣ်ထီၣ်အီၣ်လီၤ စံၣ်လၢနအီၣ် တၢ်ကရၢကရိဟဲလဲၤနုာ်လီၤဒီဒူၣ်, ပှၤဟ့ၣ်လီၤဂၤပီၢ်ဂၤဘၣ် ဂၤပှ့ၤဂၤမၢလီၤဒီး အဖုအါဘျီ အထၢၣ်ခံပှဲၤဘျီ, မၤလီၤတၢ်ဒ်ဖဲမၤမုာ်လီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ဝဲဒ်ပအဲၣ်ဒိးပတဲသကိးတၢ်ကဲန့ၣ်လီၤ. မ့ၢ်တဲတဲက့ၤတဲ KNU လီၤ. တၢ်ပမိၢ်ပပၢ်န့ၣ်န့ၣ်, နမိၢ်နပၢ်ပှၤကိးလၢ ယပှၤတဲနာ်က့ဒ်လဲၣ်ဂ့ၤ KNU န့ၣ်ဒီး ယကိးမိၢ်ကိးပၢ်အီၤလီၤန့ၣ်, ယကိးမိၢ်ကိးပၢ်အီၤန့ၣ်ဒီး ဘၣ်မနုၤလဲၣ် ပမ့ၢ်တဲတၢ်တခါန့ၣ်ဒီး ကဲဝဲဒၣ်လၢပဟဲနုာ်လီၤ ပဟဲအိၣ်မူလီၤလၢဟီၣ်ခိၣ်ချၢ ပဟဲနုာ်လီၤလၢတၢ်ပၢၢ်ဆၢအပူၤလီၤန့ၣ် ကဲဒၣ် KNU မး ယန့ၣ်မး, နာ်က့ဒီးမိၢ်တဂၤတုၤလၢအီၣ်ဟုၣ်အီၣ်ဘျးတၢ်, ဘျီန့ၣ်ဒီး နအိၣ်လၢအကျါဒီး မၤဝံၤမၤတီၤနၤ, မၤတရီတပါနၤ, ဟဲက့ၤကိးထီၣ်, နမိၢ်တဂၤဟဲက့ၤကိးအဝၤခံဂၤသၢဂၤ နပၢ်ဟဲက့ၤကိးအမါခံဂၤ နအိၣ်ဒၢးတမုာ်ဘၣ် မၤစံၣ်လီၤစံၣ်လီၤ, အဃိန့ၣ်အမၤသးဒ်န့ၣ်လီၤ. တနံၤလၢအဝဲဒၣ်က့ၤအိၣ်မူဂ့ၤဘၣ်လီၢ်ဘၣ်စး, မါတဂၤဝၤတဂၤအဒိန့ၣ်လီၤန့ၣ် ပကဲဖိနာ်က့ဒီး ပအိၣ်ဃုာ်တၢ်ဟ့ၣ်ကီတအိၣ်လၢၤဘၣ်, တၢ်ဟ့ၣ်ကီတအိၣ်နီတမံၤဘၣ်, ပတဲဒၣ် အါန့ၣ်အါမးလီၤ. အဃိန့ၣ်အဝဲတဟါညါပကတဲတကိးထဲထဲန့ၣ်လီၤ. စံးဘျုးဘၣ်က့ၤ ပှၤကိးနီၢ်ဂၤဒဲး လၢဟဲဟ့ၣ်ဘါဟဲကွၢ်ဘၣ်, ဟဲ share ဘၣ်ဒံး, အဝဲဒၣ်ပ ကီၢ်သူလ့ၤ direction ဝဲအံၤ သုဟ့ၣ်ဂံၢ်ဘါဒံးဃုပအဲၣ်ဒိးတဲလၢသုကိးနီၢ်ဂၤဒဲး, ယပာ်လုၢ်ပာ်ပှ့ၤသုဒီးယ သုမ့ၢ်ပှၤရ့ဒိၣ်ဒိၣ်မး လၢတၢ်ကသူၣ်ထီၣ် တၢ်ကဘှီထီၣ်က့ၤကီၢ်သူလ့ၤန့ၣ်လီၤ. တၢ်ကတီၤထီၣ်က့ၤကီၢ်သူလ့ၤ တၢ်လၢပမိၢ်ပၢ်ဖုဖုန့ၣ် တဲဝဲဒၣ်လၢတမ့ၢ်လၢအတဲသူၣ်ထီၣ်ပကီၢ်သူလ့ၤ, ကတီၤထီၣ်က့ၤပကီၢ်သူလ့ၤ, ကီၢ်သူလ့ၤန့ၣ်အိၣ်လံအခီပညီတၢ်ကတိၤဝဲန့ၣ်န့ၣ် အဃိန့ၣ်ဒီး တၢ်ပှၤဘၣ်ကတီၤထီၣ်က့ၤလီၤ. တနီၤနီၤလၢကဒုးန့ၢ်ဒံးဧါ ကဂဲၤန့ၢ်ဒံးဧါ နီၢ်ကီၢ်န့ၣ်ဒီး တၢ်တလိၣ်နီတၢ်အိၣ်လၢဝဲ ပဘၣ်သူၣ်ထီၣ်က့ၤ ကီၢ်သူလ့ၤန့ၣ် တၢ်ကဘၣ်အိၣ်အပူၤန့ၣ်တၢ်မနုၤ ပဒိၣ်ပပှၢ်ထံဖိကီၢ်ဖိ, တၢ်ပၢတၢ်ပြးတၢ်ကျါန့ၣ် ကဘၣ်အိၣ်တၢ်တအိၣ်ဘၣ်အဃိန့ၣ်ဒီး ဟးတဲတယူၤတၢ်လၢကဒုးတၢ်မ့ၢ်မတၤ ပှၤမျိုးမျိုး, ကဒီးမိၢ်ပၢ်ဖုထံကတီၤထီၣ်ပကီၢ်သူလ့ၤ, တတဲလၢဒုးန့ၢ်က့ၤပကီၢ်သူလ့ၤဘၣ်, တဲကတီၤထီၣ်က့ၤပကီၢ်သူလ့ၤ ခီမ့ၢ်ပတၢ်လံအိၣ်လံ ပဘၣ်မၤလၢထီၣ်ပှဲၤထီၣ်သကိးန့ၣ်ဒီး နယၤကိးနီၢ်ဂၤဒဲး ပမူပဒါအိၣ်လီၤန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.